ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါအီကူး 6 သီနီၤ 2025 နံၣ်န့ၣ် ထံၣ်လိာ်ယဝဲ ကညီတၢ်ကစီၣ်ဒီးန့ၣ်လီၤ. တနံၤညါအံၤ တၢ်ဘၣ်တၢ်ကစီၣ်ခိၣ်တီအိၣ်ဒီးခံထံၣ်နီၤ, တၢ်တထံၣ်န့ၣ် သုးက့ 5 ကညီတၢ်ကလုာ်တၢ်ထူၣ်ဖျဲးသုးမုၢ်ဒိၣ် ဒီးသုးပၢၤကီၢ်ဆၢ တၢ်ဂ့ၢ်ကီဘၣ်ဃးတၢ်ခးလိာ်သး တၢ်ကစီၣ်ပာ်ဖျါဂၤလၢအပှဲၤနီၤ, ခံဘီတဘီန့ၣ်မ့ၢ်လၢဝ့ၢ်ဖၣ်အါပူၤနီၤ, ကါလၢအလဲၤစ့တအိၣ်ဘၣ်တဖၣ်န့ၣ် ဘၣ်တၢ်ပျဲက့ၤဝဲအခွဲးအယာ်လၢလဲၤဒိး လဲၤက့ၤဒိးဝဲသ့နီၤ, တၢ်ကစီၣ်ပာ်ဖျါ မ့ၢ်တၢ်ကစီၣ်ခိၣ်တီအံၤခံထံၣ်အံၤလီၤနီၤ. ပဝဲဒၣ် KNLA နီၤ သုးက့ 5 န့ၣ် အပှၤကလုာ်ကဒဲကလဲ ကဒဲကဒဲနီၤ တဘၣ်ခးလိာ်သးဘၣ်နီၤ, ဘၣ်ဆၣ်ခီဖျိလၢ BGF သုးတဖၣ်တသ့ၣ်ညါလီၤအသးလၢအမၤဒုၣ်ဒါအတၢ်မၤဘၣ်, ပထံၣ်ဘၣ်လၢ BGF သုးဖိဖဲအအိၣ်လၢသုးက့ 5 ဟီၣ်ကဝီၤပူၤတဖၣ်နီၤ, မၤစၢၤဝဲဒၣ်ပယီၤ, ဟးဆှၢခူသူၣ်ဝဲဒၣ်ပယီၤ, ဟးနဲၣ်န့ၢ်ဝဲဒၣ်ကျဲ လၢပတပလီၢ်ပဒီပသးတၢ်လီၢ်နီၤ, ဆှၢခူသူၣ်ဝဲန့ၣ်လီၤနီၤ. ဘၣ်မနုၤအဃိလၢ ကတၢၢ်တံာ်ပယီၤသုးမၤန့ၢ်က့ၤဝဲလဲၣ်န့ၣ်, ကြၢးလၢ BGF ခိၣ်နၢ်လၢတၢ်ဖီခိၣ်တဖၣ် ကြၢးဃိထံသ့ၣ်ညါက့ၤဝဲဘျဲးဘျဲးဘျီဘျီန့ၣ်လီၤနီၤ. နပှၤသုးဖိမၤတၢ်မနုၤလဲၣ်, နလီၢ်ခံ နကဘၣ်ကိးထီၣ်က့ၤ အသုးန့ၣ်လီၤနီၤ, အသုးန့ၣ်လီၤနီၤ. ယနၢ်ပၢၢ်လၢ ဒ်ညီနုၢ်သုးခိၣ်ကျၢၢ်ဖိစီၤဆံၣ်သူးစံးတ့ၢ်ဝဲလၢ BGF သုးရ့ၣ်ခဲလၢာ် ယဖီၣ်ဟံးစုနဲၣ်ကျဲအီၤန့ၣ်ဂ့ၤဂ့ၤလီၤနီၤ. ဘၣ်ဆၣ် လီၤဆီဒၣ်တၢ် BGF သုးဖိလၢအအိၣ်လၢသုးက့ 5 ခံဘ့ၣ်န့ၣ် ယဖီၣ်အီၤပျံၤတန့ၢ်ဘၣ်နီၤ, တဲဒီးတဲတန့ၢ်ဘၣ်. တၢ်ဂ့ၢ်လၢသုးဖိလၢအဖီၣ်ဝဲပျံၤတန့ၢ်ဘၣ်န့ၣ် တမ့ၢ်ထဲအဝဲတဲဝဲတဂၤဘၣ်. BGF သုးမုၢ်ခိၣ်ကျၢၢ် သုးခိၣ်ကျၢၢ်စိ စီၤထိလဲၣ် စံးစ့ၢ်ကီးဝဲဒၣ်န့ၣ်လီၤနီၤ. သုးခိၣ်ကျၢၢ်ဖိစီၤတ့ၣ်ဝ့ BGF လၢအကိးဝဲဒၣ် အကိး interview အသးလၢ Radio Karen တဂၤန့ၣ်နီၤ, ပာ်ဒ့ၣ်ပာ်ကမၣ်ဝဲဒၣ်လၢ KNLA လဲၤခးအသုးန့ၣ်လီၤနီၤ. တကးဒံးဘၣ်နီၤ, သုးခိၣ်တ့ၣ်ဝ့စံးဝဲလၢ ကဒဲကဒဲပတဘၣ်ခးလိာ်သးဘၣ်, ပဟးဆှဲးတၢ်ခးလိာ်သးတဖၣ်န့ၣ်လီၤနီၤ. KNLA ခးဝဲ အဒုၣ်အဒါန့ၣ် တမ့ၢ်ထဲပယီၤသုးဘၣ်နီၤ, ဘၣ်ခးဃုာ်ဒီးသုးလီၤနီၤ. ခီဖျိလၢ BGF မၤစၢၤပယီၤအဃိတသ့တဘၣ်ဘၣ်အဃိ ပဘၣ်ခးလီၤနီၤ. တချုးတၢ်ကဲထီၣ်အသးဘၣ်န့ၣ်နီၤ, တၢ်တဲပလီၢ်သုးဘၣ် တၢ်တဲပလီၢ်သုးဘၣ်ဆၢဘၣ်ကတီၢ်ချုးခံလီၤနီၤ. တကးဘၣ်နီၤ, KNLA ထုးထီၣ်ပာ်ဖျါဝဲလံာ်တဘ့ၣ်န့ၣ်လီၤနီၤ. ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်န့ၣ်နီၤ, တမၤကြီနါစိၤတၢ်ဘၣ်, တဲပလီၢ်ဟ့ၣ်ပလီၢ်ကွဲးဒုးသ့ၣ်ညါပလီၢ်ဝံၤမးခးဝဲလီၤ. အဲၣ်ဒိးလၢ BGF ကြၢးသ့ၣ်ညါထွဲဝဲန့ၣ်လီၤနီၤ. လီၢ်ခံကတၢၢ်ဒ်သိးဒီး KNLA ဒီး BGF တၢ်ခးလိာ်သး သုတအိၣ်ထီၣ်တဂ့ၤအဂီၢ် တဘၣ်အိၣ်ဒီးဒုၣ်ဒါတဖုဃီဘၣ်. ဒုၣ်ဒါမ့ၢ်မၢသုန့ၣ် မၤတဂ့ၤ, ဟးဆှဲးအီၤနီၤ. တဘၣ်မၤစၢၤဒုၣ်ဒါလၢ ကဟဲက့ၤဟံးက့ၤကီၢ်သူလ့ၤတဂ့ၤနီၤ. အန့ၣ်မးနီၤ သုကပူၤဒီးတၢ်ဒဲးဘးန့ၣ်လီၤနီၤ. အဂၤတခါ ပဝဲကဒဲကဒဲ ပတဘၣ်အိးထီၣ်တၢ်ဆဲးကျိး, ပကဘၣ်အိးထီၣ်တၢ်ဆဲးကျိးဆဲးကျၢ တဂၤဒီးတဂၤ ဘၢၣ်စၢၤ သုတခးလိာ်သး သုတအိၣ်တဂ့ၤအဂီၢ် ခါဆူညါန့ၣ်လီၤနီၤ. အဝဲဒၣ်လံာ်န့ၣ် post လီၤက့ၤဝဲတၢ်ကစီၣ်ဝဲကျိၤသန့ခါန့ၣ် တမ့ၢ်လၢ ကိးဝဲလၢ ကီၢ်သူလ့ၤ တၢ်ကစီၣ်ဝဲကျိၤသန့လီၤမးနီၤ. လၢခီၣ်ထံးန့ၣ် ပတဲကဒ်က့လီၤမးနီၤ. ခီဖျိလၢဘၣ်ခးဝဲဒ်လဲၣ်န့ၣ်နီၤ, တဲဝဲဒၣ်လၢ Salween Press ဆိဒီးဝဲယထံၣ်ဘၣ်လံနီၤ. ခီလၢ ပယီၤသုးအိၣ်လၢကမၤမိၢ်န့ၣ် တၢ်ဟဲထီၣ်ဝဲဒၣ်ဖဲတဃ့ၢ်ခိၣ်သးဟီၣ်ပျ့ၤတၢ်လီၢ်သ့ၣ်တဖၣ်မးနီၤ. ခီလၢတဃ့ၢ်ခိၣ်တၢ်သီၣ်ပျ့ၤန့ၣ် တၢ်ကန့ၣ်အဃိန့ၣ် ပှၤသ့ၣ်ညါလၢကဟဲထီၣ်ဒီးကန့ၣ်အသိးန့ၣ် ဘၣ်တၢ်လဲၤခးအီၤလီၤမး တဲကန့ၣ်မးနီၤ. ကန့ၣ်အသိးန့ၣ် အိၣ်ဒီးပှၤတလဲၤခးက့မးနီၤ. အဝဲသ့ၣ်န့ၣ် မၤစၢၤဝဲဒ်သိးမီၤစိရိၤစိပာ်ဖျါမးနီၤ. လၢအပူၤကွံာ်ကတၢၢ်တံၢ်န့ၣ် မီၤစိရိၤထီၣ်န့ၢ်က့ၤဝဲန့ၣ် အဝဲသ့ၣ်န့ၣ် နဲၣ်စုနဲၣ်ကျဲ ပျးန့ၢ်ဝဲကျဲ ကဲန့ၢ်လၢပျးလဲၤပျးဝဲကျဲအဃိန့ၣ် မီၤစိရိၤန့ၣ် ဟဲဝဲပၢၢ်မးနီၤ. ဟဲလၢခိၣ်သူခိၣ်လ့တၢ်ဆူးတၢ်ကတ့ၤ တၢ်ဖျိထီၣ်ဘျီန့ၣ် ထီၣ်န့ၢ်က့ၤဝဲဒၣ်ကတၢၢ်တံၢ်အသုးကလၢၤန့ၣ်မးနီၤ. ကန့ၣ်အသိးန့ၣ် တနီၤနီၤဒီး ကအါပ့ၤလၢ BGF တပၤန့ၣ် ကအိၣ်ယံာ်ကန့ၣ်အဃိန့ၣ် အနီၢ်နီၢ်န့ၣ် BGF ခီန့ၣ် ဒ်သိးသုးခိၣ်ဆံၣ်သူးအကစၢ်တဲကဲမး တဲဝဲဒၣ်လၢ BGF လၢအိၣ်လၢသုးက့ 5 အဝဲဒၣ်ခံဖုမး ခီပညီလၢ 1014 ဒီး 1013 နီၤ. သုးခိၣ် ခိၣ် ဘိၣ်မီၤဆံးဒီးအသုးခိၣ် အဝဲဒၣ် မတၤလဲၣ် ခံဂၤန့ၣ်န့ၣ် တၢ်သုးခိၣ်အဝဲဒၣ်ခံဖုန့ၣ် သုးရ့ၣ်ခံရ့ၣ်နီၤ, သုးရ့ၣ်ခံရ့ၣ်န့ၣ် အဝဲဒၣ်သးတဲတန့ၢ်ဘၣ် ပၣ်ဒုးလၢ ဘိၣ်ဆိၣ်ထူလၢ်န့ၣ် တဲဝဲဒၣ်ယၤန့ၣ်ကလဲၣ်မးနီၤ, သုးလၢအအိၣ်လၢ အဝဲဒၣ် လူၢ်ပျဲၢ်ကီၢ်ဆၣ်လံန့ၣ် သုးခိၣ်ဆံၣ်သူးန့ၣ် ဒ်တတဲလၢၤဘၣ်အသိးန့ၣ် ပှၤကနၣ်အီၤ ကိးဂၤလီၤနီၤ, ဘၣ်ဃးလၢသုးရ့ၣ်ခံရ့ၣ်န့ၣ် တနၣ်ဘၣ်ကန့ၣ်အဃိန့ၣ်ဒီး ခီဖျိတဲမ့ၢ်တန့ၢ်ဘၣ်ဒီး မ့ၢ်ဘၣ်တိသကိးလိာ်သးဒီး မ့ၢ်ဘၣ်ခးတခါ အဝဲဒၣ်သုးခိၣ်ဆံၣ်သူးကတဲယၤန့ၣ်ကဲနီၤ, တၢ်န့ၣ်ပှၤမ့ၢ်ခးလီၤဒီး အဝဲပာ်ကမၣ်က့ၤဒီးပှၤလၢပဝဲဒၣ် KNLA ကညီထူၣ်ဖျဲးသုးမုၢ်ဒိၣ်တပၤန့ၣ် ဒ်သိးပမၤနၢၤအီၣ်ဃီၣ်ယၤန့ၣ် အတမ့ၢ်ဘၣ်နီၤ, ကကန့ၣ်အသိးန့ၣ် ကီၢ်သူလ့ၤန့ၣ် ပတအဲၣ်ဒိးလၢဝဲဒၣ် ဒုၣ်ဒါသုးမီၤစိရိၤဟဲမၤန့ၢ်က့ၤဘၣ်နီၤ, အန့ၣ်မ့ၢ်ဝဲတၢ်လၢအလီၤတံၢ်လီၤဆဲးတဲပၠးဝဲမးနီၤ, လၢအပူၤတ့ၢ်ဝဲန့ၣ် ဒ်သိးပှၤထံၣ်ကမၣ်လၢပဝဲဒၣ် KNLA တပၤ ပှၤဃုတၢ်ကမဲာ်ဆဲးကွဲးယၤန့ၣ် အတမ့ၢ်ဘၣ်မးနီၤ, မ့ၢ်အိၣ်လၢတဂၤလၢကစၢ်လီၢ်န့ၣ်န့ၣ် ပဝဲဒၣ် KNLA သုးမုၢ်ဒိၣ်တပၤနာ်က့န့ၣ် တမ့ၢ်လၢပကလဲၤခးအီၤဘၣ်နီၤ, ကန့ၣ်အဃိယတဲပၠးလီၤတံၢ်တကဲးနီၤ, ဘၣ်ဆၣ်တၢ်ကစီၣ်န့ၣ် ယထံၣ်လၢပၢၢ်ထီၣ်ဆိကတၢၢ်န့ၣ် မ့ၢ်ဝဲ People's Spring နီၤ တဲဝဲဆိကတၢၢ်လီၤ, တၢ်ကစီၣ်ပှၤကလုာ်သန့န့ၣ် ပၢၢ်ထီၣ်နီတဂၤဒံးဘၣ်, တၢ်ကစီၣ်ပှၤကလုာ်သန့န့ၣ် အဂၤန့ၣ် ပၢၢ်ထီၣ်ခဲအံၤလီၤမးနီၤ, ဘၣ်ဃးလၢစီၤလါဖျၢၣ် post လီၤခဲအံၤဒၣ်လၢ တၢ်ကစီၣ်လၢအဝဲဒၣ် KIC န့ၣ် က post လီၤတၢ်ကစီၣ်တခါဃီလီၤမးနီၤ, နာ်က့ တဲအပူၤတ့ၢ်သိးလၢ People's Spring တဲဝဲန့ၣ်မး တၢ်ခါန့ၣ်လီၤ အတဲတၢ်ခါ ယကနၣ်လီၤတံၢ်လီၤဆဲးက့ၤ ယတဲပၠးမိၢ်ပၢ်သရၣ်သမါတဝီန့ၣ်လီၤနီၤ, ဒီးယတဲတၢ်ကစီၣ်န့ၣ် ပှၤနီၤတဲလၢနတဲတၢ်ကစီၣ်နီၤကးဒီးတကဲနီၤ, ယဃုတၢ်ကစီၣ်န့ၣ် ယဃုတၢ်ကစီၣ်လၢအဆိကတၢၢ်တဟီနီၤ, ဘၣ်မနုၤလဲၣ်န့ၣ် ယကွၢ်တၢ်ကစီၣ်န့ၣ် ဟဲဆိကတၢၢ်န့ၣ် People's Spring န့ၣ်ခါန့ၣ်, People's Spring န့ၣ် မ့ၢ်ဝဲလၢ NGO တၢ်ကစီၣ်ပှၤကလုာ်သန့မးတဲနီၤ နွံအူ နွံအူသန့မးနီၤ, နွံအူသန့န့ၣ် အဝဲတဲဝဲဆိ ဒ်သိးတၢ်ကစီၣ်လၢယတဲပူၤကွံာ်မုၢ်ဂီၤတဘိန့ၣ် ဘၣ်ဃးလၢ KNLA ဒီး KTLA ပာ်ဖှိၣ်သကိးခးဒုၣ်ဒါသုးမီၤစိရိၤန့ၣ် post ဝဲလၢမဟါမုၢ်လီၤ ယထံၣ်ဘၣ်တၢ်ကစီၣ်နီၤ, ဒီး KIC န့ၣ် post ဝဲဖဲတနံၤညါလီၤနီၤ လၢဂီၤခီတပၤန့ၣ် လၢပှၤကညီကျိာ် post လီၤဝဲက့ၤလၢတၢ်ကစီၣ်လၢ ဝဲၤကျိၤသန့လၢမး post လီၤခဲလၢာ်မးနီၤ, ဒီးလၢခ့သ့ၣ်မံၤန့ၣ် post လီၤယတၢ်ကစီၣ်တခါ ယတဲပၠးလၢမုၢ် post လၢမဟါန့ၣ် ယတဲလၢမုၢ်ဂီၤမးနီၤ, ယတဲလၢမုၢ်ဂီၤဂီၤနီၤ ယပာ်လီၤလံနီၤ တဲတၢ်ကစီၣ်နီၤကးဒီး ခီဖျိယတဲတၢ်ကစီၣ်နီၤကးဒီးကွၢ်ယတၢ်ကစီၣ်တမုာ်နီၤ, ဒီးယတဲတၢ်ကစီၣ်န့ၣ်ဒီး တရှဲတလဲဘၣ်နီၤ တထံဆးတဲတၢ်ကစီၣ်တဘျဲးန့ၣ် ပကနၣ်တမုာ်ဘၣ်အိၣ်မး အခီပညီအိၣ် ဘၣ်ဆၣ်သနာ်က့န့ၣ် ယတဲလၢယယီရၣ်တမးနီၤ ယတူၢ်လိာ်ဒီး ယတဲတၢ်ဒ်တသ့ဘၣ်တဘျ့အါဘၣ်နီၤ, မၤတဘၣ်ဘၣ်လၢကနၣ် ယတၢ်မ့ၢ်မုာ်တဖၣ်ဒီးကနၣ်နီၤ ကွၢ်မးနီၤ, ယတဲဘၣ်တၢ်ကစီၣ်လံက့ၤဒီး တဘျုးနံၣ်ဖိလံက့ၤဒီး တနံၣ်ခံနံၣ်သၢနံၣ်လံဘၣ်ဒီး 2022, 2022, နုာ်လီၤလၢလွံၢ်နံၣ်နီၤ ယတဲတၢ်တဘျဲးဘၣ်, နမ့ၢ်ထံၣ်တၢ်ကစီၣ်လၢပဝဲဒၣ် ကညီတၢ်ကစီၣ်န့ၣ် ယဦးစားပေး ယတဲမးနီၤ, ဒီးယကစးတဲဒီးလၢ ဘၣ်ဃးလၢ ဝါသီၣ်ကါနီၤ, ကါလၢဝါသီၣ်ကါသ့ၣ်တဖၣ်န့ၣ် ခဲအံၤန့ၣ် မီၤစိရိၤန့ၣ် ဘၣ်လၢအဝဲဒၣ် အကမၤတၢ်ဃုထၢမးနီၤ ဒ်သိးစံယိယဲတကပၤက့နီၤ, အဝဲ ဟ့ၣ်ဂ့ၤဝဲတၢ်ပျဲလၢပဒိးအန့ၣ်နီၤ ပာ်ဖျါယဲအဃိန့ၣ် မ့ၢ်ဝဲတၢ်ကစီၣ်လၢအမုာ်တခါ ယတဲပၠးဘၣ်နီၤ, လၢအပူၤတ့ၢ်ဝဲန့ၣ် ကါလၢကညီကီၢ်စဲၣ်သ့ၣ်တဖၣ်န့ၣ် ပဒိးတဘူၣ်လၢၤဘၣ်, အဝဲဒၣ်ဖီၣ်ဝဲမးနီၤ, ခဲအံၤန့ၣ် ပာ်ဖျါဝဲလၢ ဟ့ၣ်က့ၤဝဲတၢ်ခွဲးတၢ်ယာ်လၢဒိးသ့လဲၤသ့ကဖဲအဝဲဒၣ် ဟးဝဲသ့ၣ်မၤ ကမၤတၢ်ဃုထၢမဲဆွယ်အဆၢကတီၢ်သ့ၣ်ညါဘၣ်နီၤ, ကွဲးယါမးနီၤ, ဖးမြို့တွင် လိုင်စင်မဲ့ကား လိုင်စင်မဲ့ယာဉ်များနီၤ ဖျက်ဆီးခွင့်ပြု ခီဖျိ ဖးဝ့ၢ်န့ၣ် လူၢ်ပျဲၢ်ဝ့ၢ်ယမးနီၤ, ဘၣ်လၢကါလၢအ license ဒီးအလံာ်အိၣ်လဲၣ်တအိၣ်သ့ၣ်တဖၣ်န့ၣ်နီၤ, အဝဲဒၣ်ဟ့ၣ်ဒိးက့ၤဝဲမးနီၤ, ခီဖျိတဖီၣ်လၢၤဝဲဘၣ်န့ၣ်, ဘၣ်ဆၣ်သနာ်က့န့ၣ် အသမံသမိးဝဲမ့ၢ်ချုးန့ၣ် ကဃ့အီၤက့ၤဒံးလီၤတံၢ်လီၤတခါန့ၣ်နီၤ. ဝဲဒၣ်ကညီကီၢ်စဲၣ်နီၤ ဒုၣ်ဒါသုးမီၤစိရိၤအသ့န့ၢ်ဆူၣ်တၢ်စိမိၤတဖုန့ၣ် ဖးဝ့ၢ်ဒီးလူၢ်ပျဲၢ်ဝ့ၢ် ဝ့ၢ်ခံဖျၢၣ်အပူၤန့ၣ် ကါလၢအလံာ်လဲၢ်တအိၣ် အ license မဲ့တအိၣ်သ့ၣ်တဖၣ် အ license မဲ့မးနီၤ အလံာ်တအိၣ်သ့ၣ်တဖၣ်န့ၣ် ဖီၣ်ဝဲဒၣ်ခဲန့ၣ် ပတုာ်ဝဲလံနီၤ ဒီးဟ့ၣ်ဒိးက့ၤဝဲဒၣ် ကမျၢၢ်ထံဖိကီၢ်ဖိလံန့ၣ် လီၢ်ကဝီၤဖိစံးဝဲဒၣ်အသိးသ့ၣ်ညါဘၣ်လီၤနီၤ. ဖးဝ့ၢ်ပူၤနီၤ ပှၤကူၣ်လဲၤမၤကၤခိၣ်တဂၤစံးဝဲဒၣ်မးနီၤ ဘၣ်ဃးလၢဝၣ်သီၣ်နီၤ ကါလၢအလံာ်လဲၢ်တအိၣ်သ့ၣ်တဖၣ်န့ၣ်နီၤ ခဲအံၤန့ၣ်တဖီၣ်ဝဲလၢၤဘၣ်နီၤ. ပဝဲဒၣ် ကမျၢၢ်ထံဖိကီၢ်ဖိမ့ၢ်ဂ့ၤန့ၣ် ဟ့ၣ်က့ၤဝဲ ဟ့ၣ်က့ၤတၢ်ခွဲးတၢ်ယာ်မး ဒိးက့ၤသ့လံမးနီၤ. ကန့ၣ်အသိးန့ၣ် ပှၤလၢအိၣ်လၢဖးဝ့ၢ်ပူၤ အဝဲဒၣ်လူၢ်ပျဲၢ်ဝ့ၢ်ပူၤသ့ၣ်တဖၣ် ကါသ့ၣ်တဖၣ်န့ၣ် စဲးကဲသ့ၣ်တဖၣ်လၢအလံာ်လဲၢ်တအိၣ် ပှၤသ့ၣ်တဖၣ်န့ၣ် သဝီဖိသ့ၣ်တဖၣ်န့ၣ် ဒိးဝဲလံမးနီၤ. ပှၤအိၣ်လၢဝ့ၢ်ပူၤသ့ၣ်တဖၣ်န့ၣ် ပှၤအိၣ်လၢသဝီသ့ၣ်တဖၣ်နာ်က့န့ၣ်ဒီး ဒိးဝဲမးနီၤ. ဘၣ်ဆၣ်နာ်က့မ့ၢ်လဲၤဘၣ်လၢပှၤ ပာ်လီၤဂ့ၤမးနီၤ ပှၤသမံသမိးတၢ်ဆၢကတီၢ်ဒီး အဝဲသ့ၣ်ကဘၣ်ဟးဆှဲးဝဲမးနီၤ ကျဲဟးဆှဲးတအိၣ်က့မးနီၤ. အမ့ၢ်ဒၣ် တၢ်လၢလံာ်လဲၢ်တအိၣ်လၢပှဲၤန့ၣ် ဘၣ်တဲလၢဝဲဒၣ် ကီၢ်ပယီၤလၢကညီကီၢ်စဲၣ်န့ၣ်မးနီၤ ဝဲဒၣ်လၢကီၢ်ဆၣ်ဒဲးပူၤန့ၣ် ဖဲ မုၢ်ယဝ့ၢ်ပူၤလီၤနီၤ. ပမ့ၢ်သ့ၣ်ညါလၢအဝဲဒၣ် ပှၤသမံသမိးဒၣ် ပှၤပာ်လီၤဂ့ၤနီၤ ပှၤကွၢ်အဝဲဒၣ်ကါလဲၤမူလဲၤမး ပှၤမ့ၢ်ကါလဲၤမးတအိၣ်သ့ၣ်တဖၣ်န့ၣ်ယါ ပှၤဟးဆှဲးအီၤလီၤမး တဝ့ၢ်ပူၤဒီး ကျဲဟးဆှဲးအိၣ်ဒိၣ်ဒိၣ်ထၢနီၤ. ဒီးတခီတဘျီနသ့ၣ်ညါဘၣ်နီၤ ဟးဆှဲးဘၣ်ဘၣ်ဒီး နလဲၤဘၣ်ဒီး ပှၤမ့ၢ်အီၣ်လိာ်နၤဒီး နဘၣ်ဟ့ၣ်လီၤမးနီၤ. ပှၤမ့ၢ်အီၣ်လိာ်နၤကလဲၤကီၢ်ကၠီၣ်တဲၣ်ပူၤန့ၣ် ခံပီလီၤနီၤ. ကွၢ်လၢနနီၢ်ကါလံၤတအိၣ်ဘၣ်န့ၣ် တဟံးဝဲအါကဘၣ်ခံပီဒီးဝံၤဖဲန့ၣ်လီၤနီၤ. တနီၤနီၤန့ၣ် ပှၤနီၢ်ကါလံၤတအိၣ်ဘၣ်န့ၣ် အဝဲလဲၤနုာ်လီၤတၢ်ဃီလဲၤဟံးဆိဝဲလၢ အန့ၣ် ပှၤဒၣ်ယဲၢ်မနီၤ ဘဲပျးနီၤ. ဟံးဆိဘျီန့ၣ် 24 နၣ်ရံၣ်န့ၣ် နလဲၤဖဲလဲၣ်န့ၣ် ပှၤမ့ၢ်ထံၣ်နၤန့ၣ် ပှၤတဖီၣ်နၤလၢၤဘၣ်နီၤ. အဒိမ့ၢ်အဲၣ်ဒိးလဲၤလၢကံၢ်မဲယၤ နဘဲခါခံတအိၣ်ဘၣ်န့ၣ်ယၤ နလ့ဆိလ့ယဲၢ်နဘ့ၣ်လီၤ နကၠိထီၣ်ဘျီ နမ့ၢ်လဲၤလၢကံၢ်မဲ ပှၤမ့ၢ်ထံၣ်နၤလၢကျဲဒီးနပျးလီၤ ပှၤတအီၣ်လိာ်နၤလၢၤဘၣ်မနီၤ. ခီဖျိပှၤအီတနံၤအဂီၢ်န့ၣ် ပှၤအီၣ်လိာ်နၤဝံၤလံယဲၢ်န့ၣ်မနီၤ. ဒီးကန့ၣ်အသိးန့ၣ်ဒၣ်ဖဲ အဝံၤမနီၤ ခဲအံၤန့ၣ် ဘၣ်လၢကမၤဝဲဒၣ် မီၤစိရိၤသ့ၣ်ကမၤဝဲဒၣ်တၢ်ဃုထၢအသိးန့ၣ်မနီၤ. အဝဲကါလၢအလံာ်လဲၢ်တအိၣ်သ့ၣ်တဖၣ်န့ၣ် ခဲန့ၣ် ဒ်သိးအစည်းရုံးရေးအဂီၢ်န့ၣ် အစည်းရုံးတၢ်အဂီၢ်မး ဟ့ၣ်က့ၤဝဲခွဲးလၢပှၤဒိပှၤလဲၤပှၤက့ၤသ့နီၤ. ဘၣ်ဆၣ်နာ်က့လၢတၢ်ဘံၣ်တၢ်ဘၢအဂီၢ်န့ၣ် အဝဲသ့ၣ်မံသမူဝဲန့ၣ် အိၣ်ဒၣ်ဃီနီၤ. ဒီးလၢအပူၤတ့ၢ်လံန့ၣ် ဘၣ်ဃးလၢကါလၢအလံာ်လဲၢ်တအိၣ်သ့ၣ်တဖၣ်န့ၣ် ဘၣ်ဃးလၢအဝဲသ့ၣ်တၢ်ကရၢကရိလၢ ဖွံ့ဖြိုးရေးပါတီ နီၤ, ဒီးအဝဲဒၣ်သီဘူၣ်သီခါသ့ၣ်တဖၣ်, ဒီးလၢ ပှၤမၤတၢ်ရူရူတ့သ့ၣ်တဖၣ်န့ၣ် အသ့ၣ်အခ့အပှၤသ့ၣ်တဖၣ်န့ၣ် အလံာ်လဲၢ်မ့ၢ်တအိၣ်ဆၣ်န့ၣ် လၢအပူၤတ့ၢ်န့ၣ် ဟ့ၣ်ဒိးဝဲလီၤမးနီၤ. ဟ့ၣ်ဝဲတၢ်ခွဲးတၢ်ယာ်, သီဘူၣ်သီခါဃီန့ၣ် ဟ့ၣ်ဒိးဝဲ, ဟ့ၣ်ဝဲတၢ်ခွဲးတၢ်ယာ်မးနီၤ. ဘၣ်မနုၤလီၤန့ၣ် အပူၤတ့ၢ်ဖဲ ဝံမၠၣ်မူဒံးဝံနာ်က့န့ၣ် ထံဒိၣ်ဃိၣ်ယွၤနီၤ. ကန့ၣ်အသိးန့ၣ် လၢအပူၤတ့ၢ်ဝဲန့ၣ် ကါလၢအလဲၤမၤစၢၤတၢ်လဲၤတီဆှၢပှၤ ကါလၢမၤစၢၤန့ၣ် ကစၢ်ယံကါသ့ၣ်တဖၣ်မးနီၤ အလံာ်လဲၢ်တအိၣ်ဘၣ်န့ၣ် ဖီၣ်ခဲလၢာ်လီၤ. ဘၣ်ဆၣ်ဒီးဖဲမၤမၠၣ်မူဒံးထံဒိၣ်လီၤဆၢကတီၢ်န့ၣ် ပှၤလဲၤမၤစၢၤတၢ်ဝဲဒၣ်လၢ မၠၣ်မူဒံးဝ့ၢ်လၢထံလုၢ်ဘၢတၢ်ပှၤဘၣ်ကီဘၣ်ခဲသ့ၣ်တဖၣ်န့ၣ်န့ၣ် ကါသ့ၣ်တဖၣ်လဲၤလီၤန့ၣ် ပှၤတဖီၣ်လၢၤဘၣ်မးနီၤ. ဒီးလၢခဲအံၤန့ၣ် မၠၣ်မူဒံးတဖီၣ်လၢၤဘၣ်နီၤ လူၢ်ပျဲၢ်ဂ့ၤ အဝဲတဖၣ်ဂ့ၤ ဖီၣ်ဝဲလၢၤဘၣ်မးနီၤ. ဘၣ်ဆၣ်ဒီးမ့မ့ၢ်လၢကီးတရံးကၠိဒိ တကးအ့စ့ကၠံ လီၢ်ကဝီၤသ့ၣ်တဖၣ်န့ၣ် မ့ၢ်ဝဲလၢ အဝဲဒၣ်က့ညါလီၤဝဲလၢသုးတၢ်ပၢတၢ်ပြးအသိးန့ၣ် ခဲအံၤမၤဝဲဒၣ်တၢ်ထီၣ်ဒုး အဆၢကတီၢ်န့ၣ် တၢ်ထီၣ်ဒုးအိၣ်ဒီးကါလဲၤကါက့ၤသ့ဘၣ်နီၤ. အမ့ၢ်ထံၣ်ဝဲဒီးကသမံသမိး မ့ၢ်သ့သ့လိၤတလိၤကဖီၣ်လီၤနီၤ. ဒီးလၢခံကတၢၢ်သ့ၣ်ညါတၢ်အိၣ်သးဃီန့ၣ် လၢ ဝ့ၢ်အကိပူၤနီၤ ကါလၢအလံာ်လဲၢ်တအိၣ်သ့ၣ်တဖၣ်နီၤ စှၤကၤလၢအလံာ်လဲၢ်တအိၣ်သ့ၣ်တဖၣ်န့ၣ်နီၤ ပှၤလၢအဘူးလိာ်သးဒီးလၢ မီၤစိရိၤသ့ၣ်တဖၣ်မးနီၤ ဒ်သိးလၢအပှၤဖိ အပှၤမၤတၢ်ရူရူတ့သ့ၣ်တဖၣ် သီဘူၣ်သီခါသ့ၣ်တဖၣ်န့ၣ် ခဲအံၤဃီန့ၣ် တၢ်တဖီၣ်ဘၣ် ဘၣ်ဆၣ်သနာ်က့န့ၣ် ပှၤလၢဟဲလၢသဝီပူၤ လၢဒူသဝီနီၤ လၢပှၤအိၣ်လၢဝ့ၢ်ချၢသ့ၣ်တဖၣ်မ့ၢ်ဟဲန့ၣ် ပှၤအိၣ်ဒီးတၢ်ပလီၢ်ပဒီနီၤ. အမ့ၢ်ချုးဝဲန့ၣ် လိၤတလိၤန့ၣ် အဖီၣ်ဝဲန့ၣ် ဖီၣ်ဃ့ တၢ်မ့ၢ်ဖီၣ်ဝဲန့ၣ် တအီၣ်လိာ်ဝဲဒိၣ်ဒိၣ်လၢၤဘၣ်နီၤ ဃ့အီၣ်ဝဲဒၣ် ဒ်သိးတဲမ့ၢ်နီၤ ဃ့အီၣ်ဝဲဒၣ် ဒၣ်က့မးနီၤ ဒ်သိးလၢဘဲခါခံတအိၣ်ဘၣ်န့ၣ် ပကဒိတၢ်နၤ မ့ၢ်တက့ပယီၤကမၤဒီးမၢခံမၢယဲၢ်မၢညါန့ၣ် မ့ၢ်တက့ယိၤ အတၢ်သိၣ်တၢ်သီန့ၣ် ခံပီၤလီၤမးနီၤ. အဝဲဃ့အီၣ်လိာ်နၤယဲၢ်ဘျီဒီး ပျဲဝဲက့မးနီၤ တၢ်တဖီၣ်ဝဲလၢၤဘၣ်န့ၣ် မ့ၢ်ဝဲတၢ်ကစီၣ်လၢမုၢ်တခါန့ၣ် လၢပူၤတ့ၢ်န့ၣ် ကါအိၣ်သ့ၣ်တဖၣ်န့ၣ် ဟးထီၣ်တဘူၣ်လၢၤနီတဘူၣ်လၢၤနီၤ လၢဖးအါဝ့ၢ်ပူၤ ဖးဒီးလူၢ်ပျဲၢ်မးနီၤ မ့ၢ်နီၢ်ဝဲကဘူၣ်တကဘူၣ်လၢရွှေကုန်းဒီးလၢ ခီၣ်ထီၣ်ပူၤလၢနပၤမးနီၤ မ့မ့ၢ်လၢဝ့ၢ်ပူၤန့ၣ် ဖဲန့ၣ်အိၣ်ဝဲခံဖျၢၣ်မးနီၤ လူၢ်ပျဲၢ်ဒီးဝဲဒၣ်ဖးအါမးနီၤ. မ့မ့ၢ်လၢကီးတၢ်ဒုးကဲထီၣ်စတဲမးလၢကီးဝဲဒၣ် ကီးတရံးကၠဲစ့ကၠံလၢကၠိဒိတပၤဃီဒီး တၢ်ဒုးတၢ်ယၤအိၣ်ဒီးပှၤလဲၤပှၤက့ၤတအိၣ်ဘၣ်ဒီး ဖီၣ်ဝဲတသ့ဘၣ်နီၤ. အမ့ၢ် တၢ်ဒုးတၢ်ယၤအိၣ်ဒီး နလံာ်လဲၢ်အိၣ်နာ်က့ မ့ၢ်လဲၤန့ၣ် တဖီၣ်နကါဘၣ်နကါဘၣ် လိၤတလိၤကဖီၣ်နၤကမၤသံနကစၢ်ဒံးနီၤ. မ့ၢ်လၢတၢ်ဒုးကျါ ဘၣ်တၢ်ဒုးကဲထီၣ်ဆၢကတီၢ်န့ၣ် မ့ၢ်ဝဲတၢ်ကစီၣ်လၢ အမုၢ်တခါန့ၣ် ကရၢသ့ၣ်ညါနၤပှၤလၢ အလံာ်လဲၢ်တအိၣ်သ့ၣ်တဖၣ်ဒီး ကါလံာ်လဲၢ်တအိၣ်လၢပှဲၤသ့ၣ်တဖၣ်နာ်က့န့ၣ် လဲၤသ့က့ၤသ့နီၤ နာ်က့ဘၣ်လဲၤတၢ်ပလီၢ်ပဒီမးနီၤ. ပှၤမ့ၢ်ပာ်လီၤဂ့ၤ ပှၤမ့ၢ်ဆါလီၤဂ့ၤဒီး လဲၤတဂ့ၤမးနီၤ. မ့ၢ်နဟးဆှဲးကွံာ်ဒီးနလဲၤလၢနကစၢ်ကျဲတၢ်န့ၣ်န့ၣ် လဲၤသ့က့ၤသ့မးနီၤ. ဒီးကိးညါဝဲနီၤ ကါအိၣ်လံဒီး မ့ၢ်ဘၣ်လဲၤတၢ်ဒီး လဲၤတသ့လၢက့ၤတသ့လၢ မ့ၢ်ဘၣ်လဲၤတၢ်ရ့ဒိၣ် ဝဲလၢပှၤဆိၣ်က့ဆါဘၣ်ဒီး ဘၣ်လဲၤဆှၢတၢ်ဆါဟံၣ်ဒီး နကါဝဲသီကါအလံာ်လဲၢ်တအိၣ်ဘၣ်န့ၣ် လဲၤက့ၤတဘူၣ်လၢၤဘၣ်ဒီး ပှၤသ့ၣ်တဖၣ်ဒီး ပှၤဆူးပှၤဆါသ့ၣ်တဖၣ်န့ၣ် နဘၣ်တူၢ်ဝဲဒၣ်ဆါဆါန့ၣ် လဲၤတုၤတဆါဝဲဒၣ် အိၣ်လၢကဘၣ်သံလီၤမးနီၤ. အဝဲန့ၣ်မ့ၢ်တၢ်ကစီၣ်လၢမုၢ်တခါဒီး ယတဲဘၣ်ဝဲယမိၢ်ပၢ်သရၣ်သမါန့ၣ်လီၤ. ဒီးတၢ်ကစီၣ်ဃီဒီး အိၣ်ပှဲၤလီၤနီၤ. စံးဘျုးမိၢ်သရၣ်မါလၢကွၢ်ယတၢ်ကစီၣ်ဆူလီၤကီး မၤန့ၢ်အီၤကဲ ပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ. တၢ်ဘျုး.